ဟီၣ်ခိၣ်တဘ့ၣ်အံၤန့ၣ် ထဲလၢတၢ်ခံးလီၤ. အဃိသတးန့ၣ်ဒီး ပကပီထီၣ်အဂီၢ်န့ၣ် ကစၢ်ယွၤန့ၣ် မ့ၢ်ပတၢ်ကပီၤလီၤ. မ့ၢ်ပတၢ်အုၣ်က့ၤခီၣ်က့ၤကစၢ်လီၤ. အဃိသတးန့ၣ်ဒီး ပမ့ၢ်တလဲၤတၢ်ဒီးတၢ်ကပီၤကစၢ်အံၤန့ၣ် ဟီၣ်ခိၣ်လၢအပှဲၤဒီးတၢ်ခံးတၢ်နၤအံၤန့ၣ် ပဟးဖဲအံၤအီၤဒီး ပကတၢ်အံၤဘၣ်တၢ်လီၤ. ပဟးဖဲအံၤအီၤဒီး ပကဘၣ်ဒိဘၣ်ထံးလီၤ. ပကလဲၤ တုၤမ့ၢ်ပဟးလၢတၢ်ခံးကျါန့ၣ် ပပျံၤတၢ်စ့ၢ်ကီးလီၤ. ပသးတဒူဘၣ်, ပကဘၣ်လဲၤတၢ် ပဘၣ်ယိၣ်တၢ်. အဃိသတးန့ၣ်ဒီး တၢ်ခံးခဲအံၤန့ၣ် ဟီၣ်ခိၣ်န့ၣ် အိၣ်ထဲလၢတၢ်ခံးလီၤ. တၢ်ကပီၤန့ၣ်အိၣ်တ့ၢ်ဒၣ် ကစၢ်ယွၤတဂၤလၢပဘါအီၤန့ၣ်လီၤ. အဃိသတးန့ၣ်ဒီး လံာ်မံကၤအဆၢဒိၣ် 7 အဆၢဖိ 8 စံးဝဲဒၣ်, ယဆ့ၣ်နီၤလၢတၢ်ခံးကျါနာ်သက့ဒီး ယွၤမ့ၢ်ယတၢ်ကပီၤလီၤ. အခဲအံၤန့ၣ် ပအိၣ်ဘၣ်လၢတၢ်ခံးကျါလီၤ. လၢပသးအတၢ်လဲၤခီဖျိန့ၣ် ပအိၣ်ဘၣ်လၢတၢ်ခံးကျါလီၤ. ဟီၣ်ခိၣ်တဘ့ၣ်အံၤခံးဒိၣ်မး, အၢသီဒိၣ်မး, နာ်သက့န့ၣ်ဒီး ယွၤမ့ၢ်ယတၢ်ကပီၤလီၤ. ယမ့ၢ်ဆ့ၣ်နီၤလၢတၢ်ခံးကျါ, ယမ့ၢ်ဂဲၤဆၢထၢၣ်ဘၣ်လၢတၢ်ခံးကျါ, ယမ့ၢ်အိၣ်ဘၣ်လၢတၢ်ခံးကျါနာ်သက့န့ၣ်ဒီး ယွၤမ့ၢ်ယတၢ်ကပီၤလီၤ. ပကဘၣ်လဲၤတၢ်ဒီးကစၢ်ယွၤလၢအမ့ၢ်တၢ်ကပီၤကစၢ်စ့ၢ်ကီးန့ၣ်လီၤ. ဒီးလၢလံာ်ဝံယၡါယၤ အဆၢဒိၣ် 60 အဆၢဖိ 20 စံးဝဲဒၣ်, အဂ့ၢ်ဒ်အံၤ, ယွၤကကဲထီၣ်တၢ်ကပီၤအထူအယိာ်လၢနဂီၢ်, ဒီးနဟီၣ်တၢ်ယၢၤတၢ်အမုၢ်နံၤတဖၣ်န့ၣ်ကလၢာ်လီၤ. အဝဲအံၤန့ၣ်ဟ့ၣ်ဆူၣ်ထီၣ် ပသးအတၢ်ဂံၢ်တၢ်ဘါ. အခဲအံၤန့ၣ် ပှၤတဂၤဂ့ၤတဂၤအံၤန့ၣ် ပကတဲ ပသးအခီၣ်ရှ့ၣ်န့ၣ် လီၤဘှံးမနုၤလံ, ပလီၤဘှံးလီၤတီၤ လၢတၢ်အါမံၤအါမံၤအဖီခိၣ်လံ. နာ်သက့န့ၣ်ဒီး ဖဲအံၤန့ၣ် ကစၢ်ယွၤအကလုၢ်ကထါဟ့ၣ်က့ၤပှၤတၢ်ဂံၢ်တၢ်ဘါနီၢ်နီၢ်လံ. ဒီးပသ့ၣ်ညါလၢလါတလါအံၤန့ၣ်မ့ၢ်ဝဲဒၣ် လါအီကူး, ဒီးလီၤဆီဒၣ်တၢ်မ့ၢ်ဝဲဒၣ်လံာ်စီဆှံအနွံ, လံာ်စီဆှံအလါလၢဘၣ်တၢ်သ့ၣ်နီၣ်, ဒီးယွၤအကလုၢ်ကထါန့ၣ် နီၣ်ဧိၤမံၤဧိၤ, တံၤဧိၤဖီဧိၤ ကလီၤညွံးလီၤဘဲ, နာ်သက့န့ၣ် ကစၢ်ယွၤအကလုၢ်ကထါန့ၣ်မ့ၢ်တၢ်လၢ အိၣ်ဂၢၢ်ဆိးကျၢၤလီၤစိၤလီၤထီ. အဃိသတးန့ၣ်ဒီး ဖဲအံၤန့ၣ် ကစၢ်ယွၤတဲက့ၤပှၤလံ, ယွၤကကဲထီၣ်တၢ်ကပီၤအထူအယိာ်လၢနဂီၢ်, ဒီးနဟီၣ်တၢ်ယၢၤတၢ်အမုၢ်နံၤတဖၣ်န့ၣ်ကလၢာ်လီၤ. အဃိသတးန့ၣ်ဒီး ယွၤမ့မ့ၢ်ပတၢ်ကပီၤ ဒီးပမ့ၢ်လဲၤတၢ်ဒီးတၢ်ကပီၤကစၢ်လၢအမ့ၢ် ပကစၢ်ယွၤလၢအမ့ၢ်တၢ်အုၣ်က့ၤခီၣ်က့ၤကစၢ်အံၤန့ၣ် ပမုၢ်နံၤမုၢ်သီလၢအိၣ်ပှဲၤဒီးတၢ်မဲာ်ထံမဲာ်နိ, ပမုၢ်နံၤမုၢ်သီလၢအိၣ်ပှဲၤဒီးသးအတၢ်တူၢ်ဘၣ်ခီၣ်ဘၣ်, သးအတၢ်သူၣ်ကၢ်သးလီၤသ့ၣ်တဖၣ်အံၤန့ၣ် ပကထူၣ်ဖျဲးထီၣ်ကွံာ်က့ၤအမုၢ်နံၤန့ၣ် ကတုၤက့ၤပှၤန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ဒီးလၢခံန့ၣ် ယအဲၣ်ဒိးစံးဝဲဒ်အံၤလီၤ. လံာ်မးသဲအဆၢဒိၣ် 5 အဆၢဖိ 14 စံးဝဲဒၣ်, သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. အခဲအံၤန့ၣ် ဟီၣ်ခိၣ်န့ၣ် ဘၣ်တၢ်ထံၣ်အီၤလၢအမ့ၢ် ဒ်သိးလၢဖဲမုၢ်ကယတဲ ဘၣ်တၢ်ထံၣ်အီၤဒ်မ့ၢ်တၢ်ခံးလံ, ခံးခဲလၢာ်လံ, တၢ်ကပီၤတအိၣ်ဘၣ်, တၢ်ကပီၤအိၣ်တ့ၢ်ထဲလၢကစၢ်လၢပဘါအီၤတဂၤလီၤ. နာ်သက့ဒီးကစၢ်အီၤန့ၣ်နာ်ပှၤ, နာ်ပဝဲဒၣ်လၢအမ့ၢ်အဖိအလံၤသ့ၣ်တဖၣ်လၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ဒီးဒိလီၤပှၤလၢပကကဲထီၣ်တၢ်ကပီၤ. ဒီးဆၢကတီၢ်ခဲအံၤန့ၣ် ဒ်ဖဲမုၢ်ကပမၤလိတ့ၢ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလီၤ. တၢ်လ့ပစီကအိၣ်လီၤ. နာ်သက့ဒီး တၢ်လ့ပစီအဖီခိၣ်န့ၣ် ပကဘၣ်အိၣ်ဒီး တၢ်ကတဲာ်ကတီၤထီၣ်ပသးလၢလၢပှဲၤပှဲၤ, ဒီးတၢ်လၢပမၤအီၤသ့လၢ တၢ်ခံးအဆၢကတီၢ်အံၤန့ၣ် မ်ပကကပီၤထီၣ်, ပတၢ်ကပီၤန့ၣ် မ့ၢ်ဒၣ်တၢ်ဆံးဆံးဖိနာ်သက့, အခဲအံၤန့ၣ် မ့မ့ၢ်မုၢ်နၤခီန့ၣ် တၢ်ခံးခဲလၢာ်ခဲဆ့, ပမ့ၢ်အိၣ်လၢခိမ့ၢ်နီၤ, ခိန့ၣ် တၢ်ခံးခဲလၢာ်ခဲဆ့အဆၢကတီၢ်န့ၣ် ဆၣ်ဖိအတၢ်ကပီၤန့ၣ် ပှၤထံၣ်တၢ်ခဲလၢာ်ခဲဆ့လီၤ. ဆၣ်အတၢ်ကပီၤန့ၣ် မ့မ့ၢ်ဒၣ်တၢ်ဆံးဆံးဖိနာ်က့န့ၣ်ဒီး ပထံၣ်ဟီၣ်ခိၣ်ဒီတဘ့ၣ် ခီဖျိလၢအဝဲအတၢ်ကပီၤ. အဃိန့ၣ် ပဝဲစ့ၢ်ကီးန့ၣ် ပမ့ၢ်ကစၢ်ယွၤအဖိလၢကစၢ်ယွၤနာ်န့ၢ်ပှၤ, ဒီးကစၢ်ယွၤဒုးကဲထီၣ်ပှၤလၢပမ့ၢ်ဟီၣ်ခိၣ်အတၢ်ကပီၤအဃိန့ၣ် ဆၢကတီၢ်ခဲအံၤန့ၣ် အဆၢကတီၢ်ဘၣ်လံ လၢပကဘၣ်ကပီၤထီၣ် ဖဲပအိၣ်အလီၢ် ဖဲပမၤသ့, မ်ပကမ့ၢ်တၢ်ကပီၤဖိလၢကဲထီၣ် လၢတၢ်ခံးကျါ ဒ်သိးလၢပှၤကထံၣ်က့ၤ ကစၢ်ယွၤအလၤကပီၤ လၢပတၢ်အိၣ်မူသကဲးပဝး တၢ်အိၣ်တၢ်ဆိး တၢ်စံးတၢ်ကတိၤ တၢ်ပာ်သူၣ်ပာ်သး တၢ်ဆိကမိၣ်ဆိကမးအပူၤန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါ ဒိၣ်သကိးပသးစ့ၢ်ကီးန့ၣ်လီၤ. လၢခံကတၢၢ်န့ၣ် အဲၣ်ဒိးဖးဝဲဒၣ်လံာ်စီဆှံတဆၢ လၢလံာ်ရိမ့ၤအဆၢဒိၣ် 5 အဆၢဖိ 3 တုၤလၢ 5, မ့ၢ်လံာ်စီဆှံတဆၢလၢဘၣ်ယသး, ဒီးမ့ၢ်လံာ်စီဆှံတဆၢလၢ ယဟံးန့ၢ်စ့ၢ်ကီးတၢ်ဂံၢ်တၢ်ဘါန့ၣ်လီၤ. စံးဝဲဒၣ်, အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်အသး, ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. ပှၤလၢအမုၢ်လၢ်တၢ်လၢကစၢ်ယွၤအအိၣ်န့ၣ် အတၢ်မုၢ်လၢ်တလၢာ်နီတဘျီဘၣ်လီၤ. အဃိသတးန့ၣ်ဒီး ပဆဲးဖးက့ၤလံာ်စီဆှံ, ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးကံၢ်ပူၤလီၤ.